လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံနီၢ်ဂၤဒဲးနီၤ, တနၤညါအံၤ ယအိၣ်ဒီးတၢ်ကစီၣ်တခါနီၤ, ယဟံးန့ၢ်ဝဲဒၣ်လၢ Thai Post အဝဲကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 13 သီ 2021 နီၤ, ကဲဝဲဒၣ်ကညီနံၣ်ထီၣ်သီနီၤ, အဃိသတးဒီးန့ၣ် အဝဲတၢ်ကစီၣ်တခါအံၤန့ၣ် Thai Post ကွဲးလီၤဝဲဒၣ်ဖဲတၢ်ဆၢကတီၢ်မုၢ်ဂီၤ 7 နၣ်ရံၣ် 23 ပနံးနီၤ, အဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢယိၤကျိာ်ဒ်အံၤ, ตากหนาว ทหารเมียนมาเปิดฉากยิงถล่มฐานกะเหรี่ยงผู้อพยพกว่า 500 จ่อทะลักชายแดน တဲဝဲဒၣ်လၢတၢ်အကီၢ်ရ့ၣ်တကပၤန့ၣ် ပယီၤသုးခးလီၤဝဲဒၣ်ကညီသုးအတၢ်လီၢ် အဃိသတးဒီး တဲဝဲပှၤဘၣ်စံၣ်မှံဟးဖျိးနီၤ အဂၤ 500 နီၤ, အဂၤ 500 ဃၣ်ဃၣ် ခါခါအံၤန့ၣ် တဲဝဲဒၣ် အိၣ်ဝဲဒၣ်လၢယိၤဒီးပယီၤအကီၢ်ဆၢလံန့ၣ်လီၤ. အခီပညီန့ၣ်ဒီး အခီပညီတၢ်မ့ၢ်နာ်ထီၣ်န့ၣ် နီၤ ပှၤ 500 အံၤန့ၣ် ကဟဲဝဲနုာ်ဝဲဒၣ်လၢယိၤကီၢ်ပူၤတထံၣ်ဃီန့ၣ်လီၤ. နီၤ ဖဲ 13 တဲဝဲဒၣ် 13 သီ 2021 နီၤ, တၢ်ကစီၣ်န့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢယိၤဒီးပယီၤအကီၢ်ဆၢ နီၤ လၢအဝဲဒၣ်တၢ်ကီၢ်ရ့ၣ်တကပၤ ပကိးဝဲဒၣ်လၢလၢဟ့ၣ် နီၤ လၢလၢဟ့ၣ်အတၢ်ပၢန့ၣ် တဲဝဲဒၣ်ဒ်အံၤ နီၤ, တဲဝဲဒၣ်ဒ်အံၤ တၢ်လီၢ်တတီၤန့ၣ် နီၤ လၢအလိၤလိာ်သးဒီးမဲတီၢ်အတၢ်ပၢ တဲဝဲဒၣ်လၢထၣ်စီၤယါ နီၤ, မဲတီၢ်အတၢ်ပၢန့ၣ် ယဆိကမိၣ်ကလိၤလၢသူမှဲထၣ်တကပၤ ယဆိကမိၣ်ကန့ၣ်မ့ၢ်နီၤ, တဲဝဲဒၣ်ဖဲလၢအဝဲပယီၤသ့ၣ်တဖၣ် နီၤ ပယီၤသုးခိၣ်ဒိၣ်နီၣ်ထီသ့ၣ်တဖၣ် ဟ့ၣ်လီၤဝဲဒၣ်တၢ်ကလုၢ် နီၤ လၢမၢဝဲဒၣ်သုးခိးကီၢ်ဆၢ အသုးခိၣ်သၢဂၤ နီၤ လၢကဘၣ်ဟးထီၣ်ကွံာ်ဝဲဒၣ်လၢအမူအဒါ လၢအလီၢ်အလၤပူၤန့ၣ် တဲဝဲဒၣ် နီၤ, တဲဝဲခီဖျိလၢပှၤသ့ၣ်တဖၣ်န့ၣ် အဲၣ်ဒိးတဲဝဲဒၣ်လၢ ကညီသုးပၢၤကီၢ်ဆၢသၢဂၤန့ၣ် မ့ၢ်ပှၤလၢအဘံဘူစၢၤသၢလိာ်သးဒီးပှၤကလုာ်အဂုၤအဂၤသ့ၣ်တဖၣ် နီၤ, ဒုးကဲထီၣ်ဝဲဒၣ်ပယီၤသ့ၣ်တဖၣ် ထံကီၢ်တၢ်ဟးဂူာ်ဟးဂီၤ နီၤ, ဘၣ်ဃးဒီးတၢ်ဟဲနုာ် ဘၣ်ဃးဒီးကျိၣ်စ့ ဘၣ်ဃးဒီးတၢ်ဆူးတၢ်ဆါ နီၤ, ဘၣ်ဃးဒီးတၢ်မၤကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ် အကလုာ်ကလုာ် နီၤ, ပယီၤသ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ် နီၤ, အဃိသတးဒီး တဲဝဲဒၣ်ပှၤသ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ် မီၤဆံၣ်သူး ကိးဝဲဒၣ်လၢ พันเอก နီၤ, သုးခိၣ်ကျၢၢ်စိ မီၤဆံၣ်သူး နီၤ, ကဲဝဲဒၣ်သုးခိးကီၢ်ဆၢအခိၣ် ဝံၤဘျီန့ၣ်ဒီးသုးခိၣ်မီသိး နီၤ, ဝံၤဘျီန့ၣ်ဒီးကိးဝဲဒၣ် အိၣ်တဂၤဒံး ကိးဝဲဒၣ်လၢစ့ၣ်ဝံ နီၤ, တၢ်တခါအံၤယဖးအမံၤပှၤကွဲးဝဲတဘျီဘျီတမံၤမံၤ တဘျီဘျီတမံၤမံၤ နီၤ, မ့မ့ၢ်လၢမီၤဆံၣ်သူးဒီးမီသိးန့ၣ် အမံၤလိၤလိာ်သး နီၤ, ဝံသးစူၤ ယကိးတၢ်ကမၣ်တစဲးဖိ လၢသုးခိၣ်ဆံၣ်သူးဒီးသုးခိၣ်မီသိးန့ၣ် နီၤ အမံၤလိၤလိာ်သး, မ့မ့ၢ်လၢ အဝဲဒၣ်စ့ၣ်ဝံတဂၤန့ၣ် တၢ်ကစီၣ်တခါခါကွဲးတမံၤမံၤ အဃိသတးဒီး ဝံသးစူၤလီၤ ယဲဒၣ်ဒ်ယသ့ၣ်ညါအီၤလီၤတံၢ်လီၤဆဲးက့ဘၣ်နီၤ. တဲဝဲဒၣ်ခီဖျိလၢအဝဲ ပှၤသၢဂၤအံၤ နီၤ ပယီၤဆီၣ်သနံးအသုဝဲသ့ၣ်တဖၣ် ဒ်သိးဒီးကဘၣ်ပူၤကွံာ်ဝဲဒၣ်လၢအမူအဒါ လၢအတၢ်ဖံးတၢ်မၤသ့ၣ်တဖၣ်န့ၣ် တဲဝဲတုၤမ့ၢ်လၢပယီၤဆီၣ်သနံးအသုဝဲသ့ၣ်တဖၣ်န့ၣ် နးထီၣ်ဘျီန့ၣ် နီၤ တၢ်ကီတၢ်ခဲတၢ်ဖ့ၣ်ဆၢသ့ၣ်တဖၣ်န့ၣ် စးထီၣ်ကဲထီၣ်အသးတထံၣ်ဃီ တဲဝဲဒၣ် နီၤ လၢကီၢ်ဆၢန့ၣ်လီၤ. အဃိသတးဒီးခဲခါအံၤန့ၣ် တဲဝဲဒၣ် တၢ်ဆူးတၢ်ဆါ COVID-19 သ့ၣ်တဖၣ်သနာ်က့ နီၤ ဒုးကဲထီၣ်ဝဲဒၣ်ထံဆၢကီၢ်ဆၢသ့ၣ်တဖၣ်န့ၣ် လၢတၢ်ကီတၢ်ခဲစ့ၢ်ကီး ဒီးတဲဝဲဒၣ်ခဲခါအံၤ နီၤ တၢ်တဖိးတၢ်တဆံးဘၣ်သ့ၣ်တဖၣ် တၢ်ဖ့ၣ်ဆၢကဲထီၣ်လၢပယီၤ ဒီး BGF အစုပူၤ နီၤ BGF ခံဖုန့ၣ် အစုပူၤ နီၤ ကဒဲကဒဲအဃိသတးဒီးန့ၣ် နီၤ ပကတဲတ့ၢ်မးလၢသုးခံခီခံကပၤလၢာ်န့ၣ် နီၤ လၢ BGF မ့ၢ်ဂ့ၤ လၢပယီၤသုးမ့ၢ်ဂ့ၤ ခံခီခံကပၤလၢာ်န့ၣ် အသုဝဲသ့ၣ်တဖၣ်အိၣ်ဒီး နီၤ တၢ်ကတဲာ်ကတီၤသး 24 နၣ်ရံၣ်န့ၣ်လီၤ. နီၤ ယိၤတဲဝဲဒၣ်လၢ ซึ่งภายใต้การนำของสามผู้นำทหาร ถูกสั่งปลดตำแหน่ง คุมกำลังติดอาวุธนับหมื่นนาย สั่งเตรียมพร้อมรบตลอด 24 ชั่วโมง နီၤ ဖဲန့ၣ်တဲဝဲဒၣ်လၢ သုးခိးကီၢ်ဆၢန့ၣ် တဲဝဲအသုးအိၣ်လၢကလးညါနီၤ, လၢယိၤတၢ်ကစီၣ်တဲဝဲဒၣ်ဒ်န့ၣ် အဃိသတးဒီး ခဲခါအံၤန့ၣ် အသုဝဲသ့ၣ်တဖၣ်န့ၣ် အိၣ်ဒီးတၢ်ကတဲာ်ကတီၤသး 24 နၣ်ရံၣ်အတီၢ်ပူၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, နီၤ, ဖဲကိၢ်ကိၢ်လၢၤလၢၤအံၤန့ၣ် တဲဝဲဒၣ် ပယီၤသုးသ့ၣ်တဖၣ်န့ၣ် ခးလီၤဝဲဒၣ်ကျိဖးဒိၣ်လၢကလုာ်ဒူၣ်ဖီၣ်စုကဝဲၤတဒူၣ် အတၢ်လီၢ် လၢကိးဝဲဒၣ်သဝီ လၢယိၤကွဲးဝဲဒၣ်နီၤ ဝံသးစူၤမ့ၢ်လၢကညီဟီန့ၣ် ယတဲတဘၣ်ဘၣ် ကိးဝဲဒၣ်လၢယိၤကျိာ်န့ၣ် စၢခိၣ်ဒၢ သၢခိၣ်ဒၢဧါ စၢခီၣ်ဒၢဧါ လၢသုးက့ယဲၢ်တကပၤ ကညီကီၢ်စဲၣ် လၢဖၣ်အၣ်အကီၢ်ရ့ၣ် လိၣ်လိာ်သးဒီးတဲဝဲဒၣ်မဲၢ်တီၢ်အတၢ်ပၢလၢတးအကီၢ်ရ့ၣ်တကပၤန့ၣ်လီၤ. အဃိသတးဒီးန့ၣ် ခီဖျိလၢပယီၤခးလီၤကျိဖးဒိၣ်လၢတၢ်လီၢ် လၢသုးက့ယဲၢ်အတၢ်ပၢဖဲန့ၣ်န့ၣ် အိၣ်ဒီးခံခီခံကပၤလၢတၢ်ဘၣ်သဂၢၢ်လိာ်သးကဲထီၣ် ယိၤသူဝဲတဲဝဲဒၣ်လၢ ทั้งสองฝ่ายมีการปะทะอย่างดุเดือด ใช้อาวุธประจำกายและอาวุธหนักโจมตีระหว่างกัน အဝဲန့ၣ်ယိၤတၢ်ကစီၣ်ကွဲးဝဲဒၣ်ဒ်န့ၣ်နီၤ ခံခီခံကပၤလၢာ်န့ၣ် တဲဝဲဒၣ် ခးလိာ်သးလၢကျိဖးဒိၣ် ဒီးကျိလၢကၠီၣ်လၢကစၢ်စု ယိၤကိးဝဲဒၣ်လၢ อาวุธประจำกาย သ့ၣ်တဖၣ်န့ၣ် ခးလိာ်သးလံန့ၣ်လီၤ. အဃိသတးန့ၣ် တဲဝဲဒၣ်ခီဖျိလၢခံခီခံကပၤလၢာ် တၢ်ခးလိာ်သးကဲထီၣ်န့ၣ် ဒူသဝီ သဝီဖိလၢအမ့ၢ်ပှၤကညီသ့ၣ်တဖၣ် လၢသဝီကိးဝဲဒၣ် တၢ်ကွ့ဒ့ ဝံၤဘျီန့ၣ်ဒီး ပၢ်ကွ့ကံ ဝံသးစူၤ ယဖးမ့ၢ်ကမၣ် ဝံသးစူၤလီၤနီၤ တၢ်ယိၤကွဲးဝဲဒၣ်ကကန့ၣ် ဝံၤဘျီန့ၣ် သဝီတဲဝဲဒၣ်လၢပကွ့တၢ် ပကွ့ထၣ်ခွါ ပၢ်ကွ့ထၣ် ပၢ်ကွ့ခံကန့ၣ်ခွါသ့နၤ ကအိၣ်ဝဲဒၣ်အထၣ်ဒီးအခံ ဝံၤဘျီန့ၣ် တဲဝဲဒၣ်ပှၤနီၣ်ဂံၢ်န့ၣ် ကအိၣ်ဝဲဒၣ်ဂၤ 80 အဝံသးစူၤ ဟံၣ်ခိၣ်န့ၣ် ကအိၣ်ဝဲဒၣ် ဟံၣ်ခိၣ်အဖျၢၣ် 80 ဒီးပှၤဒူဖိသဝီဖိန့ၣ် ခဲလၢာ်န့ၣ် အနီၣ်ဂံၢ်န့ၣ် အိၣ်ဝဲဒၣ် 588 ဂၤ ပှၤသ့ၣ်တဖၣ်အံၤန့ၣ် တဲဝဲဒၣ်ဘၣ်ဟးထီၣ်ကွံာ်ဝဲဒၣ်လၢ အကစၢ်ဒူအကစၢ်သဝီ ဘၣ်အိၣ်ခူသူၣ်ဝဲဒၣ်လၢ ခ့ဒိၣ်ပှၢ်ပူၤ လၢတၢ်ပူၤသ့ၣ်တဖၣ် ဒ်သိးဒီးပှၤသ့ၣ်တဖၣ်အံၤန့ၣ် ကဃ့ၢ်အိၣ်ကဒုအသး လၢကျိချံပှၤသၣ် လၢခံခီယၢ်ပၤလၢခးလိာ်သးအလီၢ် ဖဲတၢ်ဂိၢ်တၢ်ချံးနးနးအဆၢကတီၢ်ခါန့ၣ်လီၤ. ဒီးပှၤသ့ၣ်တဖၣ်န့ၣ် တဲဝဲဒၣ် ခဲခါအံၤန့ၣ် အခိၣ်န့ၣ်လိၤဃီၤဝဲဒၣ်လၢ ကီၢ်ဆၢ လၢယိၤကီၢ်တကပၤ ဝံသးစူၤ ယဖးဒၣ်ကါအံၤမၤသး ယသးဘၣ်ဒိက့ၤနၤ အဝဲဒၣ်ပနၢ်ပၢၢ် ပပှၤကလုာ်အတၢ်တူၢ်ဘၣ်သ့ၣ်တဖၣ် အသုဝဲသ့ၣ်တဖၣ်န့ၣ် တဲဝဲဒၣ်အခိၣ်လိၤဃီၤဝဲဒၣ်လၢယိၤကီၢ်ဆၢတကပၤ ဒ်သိးဒီးကဟဲဃ့ၢ်အိၣ်ကဒုဝဲဒၣ်လၢအံၤတကပၤန့ၣ်လီၤ. အခီပညီတၢ်အဒုးမ့ၢ်ဆူၣ်ထီၣ်ဘၣ်ဖုးသၢပျၢၤ အသုဝဲသ့ၣ်တဖၣ်န့ၣ် ကျဲအဂၤတအိၣ်ဘၣ် အိၣ်ဝဲဒၣ်တၢ်ထဲတဘိလၢကဘၣ်ဟဲဃ့ၢ်အိၣ်ကဒုလၢယိၤကီၢ်ပူၤန့ၣ်လီၤ. ဝံသးစူၤ ဒီးလၢယိၤသုးတကပၤနီၤ ကိးဝဲဒၣ်မံၤလၢ พลโท อภิเชษฐ์ ซื่อสัตย์ အဝဲဒၣ်ကဲဝဲ แม่ทัพภาคที่ 3 နီၤ တဲဝဲဒၣ်ဒ်အံၤ ယိၤအသုးခိၣ်မ့ၢ်နီၤ တဲဝဲဒၣ်ဒ်အံၤ တဲဝဲလၢတၢ် ဖၠူးကွံာ် တၢ်ဘံးဖျိးဝဲဒၣ် သုးခိးကီၢ်ဆၢအခိၣ်သ့ၣ်တဖၣ်အံၤန့ၣ် တဲဝဲဒၣ် ဘၣ်တဘၣ် ကဒုးကဲထီၣ်ဘၣ်ဖုးတၢ်ဖးဒိၣ်ဖးထီသ့ ဘၣ်ဆၣ်သနာ်က့ တဲဝဲဒၣ်လၢ ယိၤသုးခိၣ်တဂၤမ့ၢ်နီၤ တဲဝဲဒၣ်လၢသးနာ်လၢအဝဲဒၣ် တၢ်ကီတၢ်ခဲတၢ်ဖ့ၣ်ဆၢလၢအကဲထီၣ်သးသ့ၣ်တဖၣ်န့ၣ် တဘၣ်ဒိဘၣ်ထံးလၢယိၤကီၢ်တကပၤဘၣ်. ဘၣ်မတၤဒ်လဲၣ် တဲဝဲဒၣ်ပှၤခံခီယၢ်ပၤလၢာ် လၢအတၢ်ဖ့ၣ်ဆၢ လၢဘၣ်တၢ်နီၢ်စံၣ်ထီၣ်ကွံာ်မ့ၢ်ဂ့ၤ, ဘၣ်တၢ်ဘံးဖျိးကွံာ်မ့ၢ်ဂ့ၤ, ဘၣ်တၢ်ဒုးဟးထီၣ်န့ၢ်ဆူၣ်သုးခိၣ်သၢဂၤန့ၣ်မ့ၢ်ဂ့ၤန့ၣ် တဲဝဲတၢ်ဂ့ၢ်လၢအကဲထီၣ်သးသ့ၣ်တဖၣ်န့ၣ် မ့ၢ်ဒၣ် ယိၤတဲဝဲဒၣ်လၢအ ขัดแย้งด้านผลประโยชน์มากกว่า တဲဝဲဒၣ်တၢ်ဘၣ်ဂံာ်ဂူာ်သ့ၣ်တဖၣ်အံၤန့ၣ် မ့ၢ်ဒၣ် တၢ်ဘၣ်ဘျုး အတၢ်ဘၣ်ဂံာ်ဂူာ်လီၤ. အဲၣ်ဒိးတဲဝဲဒၣ်ဒ်န့ၣ် ผลประโยชน์ အခီပညီန့ၣ် ဘၣ်ဃးလၢကျိၣ်လၢစ့ လၢတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်န့ၣ် အဂ့ၢ်အကျိၤန့ၣ်လီၤ. ဒီးယိၤသုးခိၣ်တဂၤအံၤစံးဝဲဒၣ်လၢအကတၢၢ် တဲဝဲဒၣ် မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်လၢကီၢ်ပယီၤ တၢ်ဂ့ၢ်တၢ်ကျိၤအကဲထီၣ်လၢကီၢ်ပယီၤပူၤန့ၣ်လီၤ. အခီပညီန့ၣ် အဲၣ်ဒိးတဲဝဲဒၣ်လၢယိၤတဲဝဲဒၣ် เป็นเรื่องภายในของเมียนมา မ့ၢ်ဒၣ် ကီၢ်ပယီၤအကိပူၤ တၢ်ဂ့ၢ်တၢ်ကျိၤလၢကဲထီၣ်လီၤ. တမ့ၢ်လၢအဘၣ်ထွဲဘၣ်ဃးလိာ်သးဒီးယိၤနီတမံၤဘၣ်န့ၣ်လီၤ. အဃိသတးန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်ထဲအံၤလီၤ. ဒီးပသးကညီၤဘၣ်က့ၤလၢ ပပှၤကလုာ်သ့ၣ်တဖၣ် တၢ်တခီညါအံၤ တၢ်ဂၢၢ်ဒိၣ်ထီၣ်နီၤ လီၤဆီဒၣ်တၢ် တၢ်ခံသီသၢသီအံၤနီၤ ယိၤအဝဲဒၣ်ကလံၤသီၣ်ဂီၤကစီၣ်တဲဝဲဒၣ်လၢ တၢ်ကချံၣ်လီၤ 3 องศาเซลเซียส တုၤလၢ 6 အဃိသတးန့ၣ်ဒီး ခဲခါအံၤန့ၣ် တနံၤညါအံၤနီၤ ဘၣ်ကးဆ့ကၤလၢဘူးကဒီနံၤညါခီ ဒီးခီဖျိလၢတၢ်ဂိၢ်တၢ်ချံၣ်လီၤဖးဒိၣ်ညါ အဃိသတးဒီးပသးကညီၤဘၣ်က့ၤ ပပှၤကလုာ်နီၤ ယၤမ့ၢ်နီၤ ယသးကညီၤဘၣ်က့ၤပပှၤကလုာ်သ့ၣ်တဖၣ်လၢအသုဝဲ တၢ်ဂၢၢ်ခါ ကဘၣ်စံၣ်အိၣ်လၢပှၢ်ပူၤသ့ၣ်တဖၣ် ဘၣ်ဆၣ်နာ်က့ဒီးန့ၣ်ဒီး မၤတဘၣ်ဘၣ် တၢ်ပထံကီၢ် တၢ်သဘျ့တၢ်မုာ်တၢ်ခုၣ်တန့ၢ်ဝဲဒၣ်ဒံးဘၣ်အဃိသတးဒီး ပပှၤကလုာ်သ့ၣ်တဖၣ်ဝံသးစူၤ မ်ပကပာ်ဆူၣ်ပသး မ်ပကနာ်သကိး လၢပခိၣ်ပနၢ် လၢပသုးမုၢ်သံၣ်ဘိအသုဝဲအတၢ်ရဲၣ်တၢ်ကျဲၤ လၢပနာ်သပှၢ်ပှၢ်လၢအသုဝဲခံဖု ပဒိၣ်ပပှၢ် ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် ကကျဲၤတၢ်လၢအဂ့ၤကတၢၢ်လၢထံကီၢ်ဒီးပှၤကလုာ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢယိၤ Thai Post အဝဲဒၣ်ကွဲးလီၤဝဲဒၣ်ဘၣ်ဃးဒီး ထံဆၢကီၢ်ဆၢအတၢ်ဂ့ၢ်တၢ်ကျိၤလၢတနံၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.